ဂီၤနံၤဟါလၢအဂ့ၤနီၤ, တံၤသကိးခိၣ်နၢ်သရၣ်သမါ ဖိခွါသူၣ်စၢ်သးဘီၣ်ခဲလၢာ်, တဂီၤအံၤယအဲၣ်ဒိးပဲာ်ထံနီၤဖးတၢ်ဂ့ၢ်ခံထံၣ် လၢအမ့ၢ်ဝဲဒၣ်တၢ်ဒုးတၢ်ယၤတထံၣ်, ဒီးခံထံၣ်တထံၣ်အံၤန့ၣ် မ့ၢ်ဝဲဒၣ်လၢကီၢ်ပယီၤအသုးမီၤစိရိၤသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢကျိၣ်စ့တၢ်ဂ့ၢ် ခိၣ်သးခံဂၤတန့ၢ်တံၢ်ဒံးဘၣ်ဒီး ဖးထီကွံာ်လီၤဖဲဒံးဖးရၤအဃိန့ၣ်, ကဲတၢ်ဂ့ၢ်မိၢ်ပှၢ်လၢယကတဲတၢတထံၣ်န့ၣ် မုၢ်ဂီၤယကတိၤသကိးဘၣ်တၢ်လၢတံၤသကိးလၢ မံၤအဝံၤဒံတကပၤ, ဒီးမဲဆီး, ဒီးတံၤသကိးလၢ USA စှၤဂၤ ဒုးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် မ့ၢ်တၢ်တမံၤဃီလီၤ. မ့ၢ်တၢ်တမံၤဃီလီၤ. အဃိန့ၣ် ခဲအံၤန့ၣ် ပသ့ၣ်ညါဘၣ်လၢ BGF သ့ၣ်တဖၣ်န့ၣ် ရဲၣ်ရီထီၣ်သးလၢသုးခိၣ် အဝဲန့ၣ် ချစ်သူ, စီၤချစ်သူအတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် တဲဝဲဒၣ်ကဘၣ်ရှဲဝဲဒၣ်ပိဘံၣ်အိၣ်တၢ်လီၢ်, sorry တမ့ၢ်ပိဘံၣ်ဘၣ် ကၠီၤသဲး, ကၠီၤသဲး တဲဝဲသုးခိၣ်ကၠီၤသဲးအိၣ်တၢ်လီၢ်ကျါန့ၣ် အဝဲကထီၣ်န့ၢ်ဝဲခဲလၢာ် ကထီၣ်ဟံးန့ၢ်ဝဲတၢ်လီၢ်တၢ်ကျဲကျါန့ၣ်ခဲလၢာ်ခဲဆ့. ယဲယအဲၣ်ဒိးတဲတၢ်ကျါန့ၣ် နၢ်ဟူတၢ်ကတိၤတထံၣ်ဃီလၢတဲဝဲဒၣ် BGF မီၤချစ်သူ န့ၣ်လီၤ ပျဲၤလၢကဘၣ်ထီၣ်ဟံးန့ၢ်ဝဲ အဝဲ ကၠီၤသဲးအိၣ်တၢ်လီၢ်တၢ်ကျဲတၢ်လူၢ် တၢ်ကျါန့ၣ်န့ၣ် လၢနၢ်ဟူအဘျီန့ၣ် မ့ၢ်တၢ်လီၤနံၤဘၣ်ယၤမနုၤဘၣ်, မ့ၢ်တၢ်လီၤနံၤဘၣ်ယၤဒ်လဲၣ်န့ၣ် ယအဲၣ်ဒိးတဲလၢ သုးခိၣ်ကၠီၤသဲးအိၣ်တၢ်လီၢ် ဒီးသုးခိၣ်ကၠီၤသဲးန့ၣ် အကျိန့ၣ်အဃၣ်လၢဒုၣ်ဒါအိၣ်လီၤ. အတဃၣ်လၢ BGF အိၣ်ဘၣ်. ကၠီၤသဲးအကစၢ်တဲထးခိၣ်လီၤ ပမ့ၢ်ထံၣ် BGF န့ၣ် ပတခးဘၣ်. ပထံၣ် DKBA ပတခးဘၣ်. မ်မ့မ့ၢ်လၢအဟးပျးဒုၣ်ဒါကျဲဒီး မ့ၢ်ဟးတီဝဲလၢအကါအီၤဒီးပဘၣ်ခး. အဃိန့ၣ်န့ၣ် ကၠီၤသဲးတဲဒၣ်န့ၣ် အရှဲလီၤ. အဃိန့ၣ် ကၠီၤသဲးအကျိန့ၣ်ဃၣ်ကဒါလၢဒုၣ်ဒါအအိၣ်, အဃိန့ၣ် ထံဖိကီၢ်ဖိထီၣ်ခးအီၤ, ဒီးခိၣ်နၢ်လၢအထီဒါဒုၣ်ဒါသ့ၣ်တဖၣ်န့ၣ် ပာ်ဂံၢ်ပာ်ဘါအီၤ, ဒီး ပတဲလဲၣ် ပာ်ဖှိၣ်မၤသကိးတၢ်ဒီးအီၤ, ဒီးပဝဲန့ၣ် ပှၤကညီဖိလၢ ထံဖိကီၢ်ဖိန့ၣ် ပပာ်ဖှိၣ်မၤသကိးတၢ်သ့. တဘျီခါန့ၣ် သုးခိၣ်ကၠီၤသဲး ချစ်သူ မ့ၢ်တံၤသကိးလီၤ. ဘၣ်ဆၣ်န့ၣ် ခီဖျိလၢအတၢ်ထံၣ်တလီၤပလိာ်ဘၣ် လၢအဒိ သုးခိၣ်ကၠီၤသဲး ဒီးပိဘံၣ်တကျါ အဝဲသ့ၣ်တဖၣ်ဒီး အဝဲသ့ၣ်အသးအိၣ်ဝဲဒၣ်လၢ ဒီးဖိလံၤသ့ၣ်တဖၣ်န့ၣ် အသးအိၣ်ဝဲဒၣ်လၢကဘၣ် ကညီတၢ်လီၢ်န့ၣ် ကညီကဘၣ်ပၢ ကီၢ်သူလ့ၤန့ၣ် ကဘၣ်မ့ၢ်ကညီကီၢ်သူလ့ၤ. အဃိဒီးအဝဲသ့ၣ်အကျိခိၣ်န့ၣ် ဃၣ်ကဒါက့ၤလုၢ်ဒၢပယီၤ, အတတူၢ်လိာ်ဝဲ BGF အတၢ်ရဲၣ်တၢ်ကျဲၤဘၣ်. ဒီးဖဲန့ၣ်န့ၣ် တၢ်လၢချစ်သူန့ၣ် အဝဲမ့ၢ်ဝဲဒၣ် စီးပွားရေးသမား, စီးပွားရေးသမား, အဝဲတကွၢ်လၢအပှၤကလုာ်အဂီၢ်ဘၣ်, ကွၢ်လၢကျိၣ်စ့မ့ၢ်န့ၣ်ဒီး အဆံးမ့ၢ်ပံာ်ဒီးအဖးဝဲမ့ၢ်အိၣ်န့ၣ်ဝံၤလီၤ. အဃိန့ၣ် တၢ်လၢချစ်သူန့ၣ်မ့ၢ်ဝဲဒၣ် စီးပွားရေးသမားတဂၤ အဃိသတးဒီး အဝဲကျိခိၣ်န့ၣ်တဃၣ်ကဒါက့ၤလၢပယီၤဘၣ်, အကျိခိၣ်န့ၣ်က့ၤဃၣ်လၢအပှၤကလုာ်အိၣ်တကပၤတခီ. အဃိန့ၣ် BGF န့ၣ် လိၤလိၤန့ၣ် BGF န့ၣ်မ့ၢ်ဒၣ်ပယီၤလီၤနီၤ, ပကတဲသုလိၤလိၤ BGF န့ၣ်မ့ၢ်လီၤ. BGF မ့မ့ၢ်ပှၤကညီန့ၣ် ဟဲက့ၤထီၣ်လၢပှၤကညီအိၣ်, ဟဲက့ၤမၤသကိးတၢ်, ကျိဝဲဟဲက့ၤပာ်လီၤမၤသကိးက့ၤတၢ် လၢတၢ်သးတဖျၢၣ်ဃီအပူၤ. အန့ၣ် BGF မ့မ့ၢ်ပှၤကညီ, မ့မ့ၢ်လၢ BGF ပယီၤန့ၣ် ကွၢ်လၢပယီၤနဲၣ်လီၤကဘၣ်မၤခဲကလီၤအီၤ, ပယီၤမ့ၢ်တဲတၢ်သံတၢ်သံ, ပယီၤမ့ၢ်တဲလဲၤလဲၤ, ပယီၤမ့ၢ်တဲမၤသံတပှၤကလုာ်မၤသံ, ပယီၤမ့ၢ်တဲမၤတရီတပါတပှၤကလုာ်မ့ၢ်တဘၣ်မၤ, အန့ၣ်န့ၣ် ပှၤလၢအသးအိၣ်ပယီၤဒ်သိးချစ်သူ ဖးချစ်သူန့ၣ်တဃၣ်ညါအံၤန့ၣ် လ့ၤတက့ၢ်န့ၣ် အကဟဲက့ၤမၤသကိးဒီးကရၢမိၢ်ပှၢ်န့ၣ် အမဲာ်သးတဖျါဘၣ်, တဖျါဘၣ်. ဘၣ်မနုၤလဲၣ်န့ၣ် အတၢ်အဲၣ်အပှၤကလုာ် မ်တမံၤ ပယီၤဘၣ်ဟံးဝဲအတၢ်စုလီၢ်ခီၣ်ခိၣ် လၢကၠီပလ့ ပယီၤဘၣ်မၤတရီတပါအဖိအမါ လၢကၠီပလ့ဒ်ယဆိကမိၣ် အမဲာ်သးဆါဒီး အကဟဲက့ၤထီၣ်မၤသကိးသ့. မ့မ့ၢ်လၢအတၢ်ခဲအံၤတၢ်ဖိလံၤဒီးအတမၤဘၣ်. အဃိန့ၣ် တၢ်ဂ့ၢ်မိၢ်ပှၢ်လၢယကတဲပကန့ၣ် နၢ်ဟူလၢ BGF န့ၣ် ဒီးအခ့အပှၤလၢအသးလီၤပယီၤသ့ၣ်တဖၣ်န့ၣ် အတၢ်ကဟဲထီၣ်မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢမ့ၢ်ဝဲဒၣ်သုးခိၣ်ကၠီၤသဲးအိၣ်တၢ်လီၢ်. တၢ်လၢသုးခိၣ်ကၠီၤသဲးအိၣ်တၢ်လီၢ်န့ၣ် တမ့ၢ်ပယီၤတၢ်လီၢ်ဘၣ်, မ့ၢ်ဝဲဒၣ်ကီၢ်သူလ့ၤကညီကီၢ်စဲၣ် အအိၣ်လၢအကစၢ်တၢ်လီၢ်. နမ့ၢ်ဟဲလၢအအိၣ်ဒီးကရှဲနၤလီၤ, နမ့ၢ်တဟဲဘၣ်ဒီးတရှဲနၤဘၣ်လီၤ. ဂ့ၤန့ၣ်လီၤ. တမ့ၢ်လၢအလဲၤအိၣ်လၢပယီၤတၢ်လီၢ်ဘၣ်. ယအဲၣ်ဒိးနၢ်ဟူလၢဘိၣ်ဆ့သူးတဲဝဲဒၣ်လၢ ပကလဲၤထီၣ်စခန်းတဖျၢၣ်လီၤ, ပကလဲၤထီၣ်ဝဲဒၣ် မဲၢ်ခါထၣ်စခန်း ခီဖျိလၢပယီၤအိၣ်ဖဲန့ၣ်, ပကလဲၤထီၣ်ဝဲဒၣ် သူမွဲထၣ်စခန်း ပယီၤအိၣ်ဖဲန့ၣ်, ပအဲၣ်ဒိးနၢ်ဟူဒ်န့ၣ်, ပတအဲၣ်ဒိးနၢ်ဟူလၢနကဟဲထီၣ်ပပှၤကလုာ်, ပပှၤကလုာ်လၢအထီဒါဒုၣ်ဒါသုးမီၤစိရိၤတဲာ်တဲာ်ဒီး ဃၣ်ကဒါက့ၤကျိခိၣ်လၢပယီၤသုး, ပတအဲၣ်ဒိးနၢ်ဟူနဟဲထီၣ်စခန်းဘၣ်. ပတအဲၣ်ဒိးနၢ်ဟူနမၤလီၤဝံၤ နပှၤကလုာ်အတၢ်လီၢ်တတီၤဝံၤတတီၤ တတီၤဝံၤတတီၤဘၣ်. ပအဲၣ်ဒိးနၢ်ဟူလၢနမၤန့ၢ်က့ၤတၢ်လီၢ်လၢပယီၤဟဲဟံးန့ၢ်သ့ၣ်တဖၣ်တတီၤဝံၤတတီၤတခီ, ချစ်သူ. အဃိန့ၣ် ချစ်သူ န့ၣ်လၢညါ ယတတဲအီၤနီတဘျီဘၣ်. ဘၣ်ဃးန့ၣ် ယဆိကမိၣ်ဒီး ကဟဲက့ၤ ကဟဲက့ၤ ကဟဲက့ၤဒီး တဟဲက့ၤဘၣ်ဒီး ပဃ့ဝံသးစူၤဒီးဟဲက့ၤ, ခဲအံၤနာ်က့ ပတဲနၤ ချစ်သူ န့ၣ် ချစ်သူ မ့ၢ်ဟဲက့ၤလၢပပှၤကလုာ် ပဟဲက့ၤမၤသကိးဒီးပပှၤကလုာ် ပအဲၣ်အီၤလီၤ. မ့ၢ်ဧါ, ပပှၤကလုာ်လီၤဒီး မ့ၢ်ဧါ, အသးမ့ၢ်လီၤက့ၤပပှၤကလုာ်ဒုဒီး မ့ၢ်ဘ့ၣ်လီၤဝံၤ ထွံၣ်မံၤဘ့ၣ်ဒီး မ့ၢ်ဟဲက့ၤကၤထီၣ်က့ၤသိဘ့ၣ်ဒုဒီး ပကအဲၣ်အီၤလီၤ. ဘၣ်ဆၣ်ဆၢကတီၢ်ခဲအံၤန့ၣ် အတၢ်ရဲၣ်တၢ်ကျဲၤန့ၣ် တုၤဒၣ်လဲာ်အကမၤရှဲဝဲဒၣ်ကၠီၣ်သဲးခဲလၢာ် ကွၢ်လၢကၠီၣ်သဲးအိၣ်တၢ်လီၢ်သုတအိၣ်လၢၤတဂ့ၤ အဝဲသ့ၣ်အတၢ်ဖျဲးအိၣ်ယဲန့ၣ်. အဃိန့ၣ် ယအဲၣ်ဒိးတဲလၢနမၤတခီဟီ မၤနၢၤပျီလီၤကွံာ်န့ၣ် ခီဖျိလၢနမၤနပှၤကလုာ်အဃိ မၤနၢၤပျီဘၣ်လီၤကွံာ်လီၤ. အဃိခဲအံၤ ကၠီၣ်သဲးအိၣ်တၢ်လီၢ်အိၣ်ဖဲလဲၣ်ဖဲလဲၣ်န့ၣ် နမ့ၢ်မၤလီၤဝံၤန့ၣ် မ့ၢ်ဒၣ်နမၤလီၤဝံၤနပှၤကလုာ်အတၢ်လီၢ်တၢ်ကျဲလီၤ. နပှၤကလုာ်အတၢ်လီၢ်တၢ်ကျဲန့ၣ်လီၤဆူပယီၤတခီလီၤ. နကမၤ နကဟဲထီၣ်ဖျိးဝံၤကၠီၣ်သဲးအတၢ်လီၢ်န့ၣ် အခီပညီအိၣ်တၢ်မနုၤလဲၣ်. အခီပညီအိၣ်ဒၣ်ထဲတခါလၢနမၤလီၤဝံၤနပှၤကလုာ်အတၢ်လီၢ်တၢ်ကျဲလီၤ နကအါဂ့ၤဆူပယီၤအိၣ်လီၤ. အဃိန့ၣ် နၤန့ၣ် နတမ့ၢ်လၢပှၤကညီဘၣ်နီၤ ယအဲၣ်ဒိးတဲဒ်န့ၣ်ထံၣ်. အဃိန့ၣ် BGF န့ၣ် ယအဲၣ်ဒိးတဲသုတၢ်လၢခံတထံၣ်လီၤ. ပှၤကညီဖိလၢအပာ်လီၤသးလၢ BGF ဒီးမ့ၢ်အဲၣ်ပှၤကလုာ် ဟဲက့ၤဃ့ၢ်ထီၣ်ကွံာ်အီၤ, ဟဲက့ၤဟ့ၣ်လီၤဝံၤတၢ်စုကဝဲၤလၢပပှၤကလုာ် ပကညီဒီကလုာ်စၢဖှိၣ်ကရၢန့ၣ် ဟဲက့ၤဟ့ၣ်လီၤကွံာ် ပာ်ဖှိၣ်မၤသကိးဝံၤတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ မ့ၢ်ဧါ. မ့မ့ၢ်လၢအသးလီၤဝါဃံကၢ်နၢ်ကျါန့ၣ်ဟီန့ၣ် အိၣ်ဒၣ်ဖဲန့ၣ်ဟီ, မ့ၢ်ထီၣ်ဒီးကဲအသးဘံလါဆၣ်ဝံၤလီၤ. အဃိန့ၣ် ယအဲၣ်ဒိးတဲဝဲဒၣ် ချစ်သူဧၢ, နကလဲၤထီၣ်ဝဲဒၣ်ကၠီၣ်သဲးတၢ်လီၢ်မ့ၢ်ဂ့ၤ, နကလဲၤထီၣ်ဝဲဒၣ် KNLA တၢ်လီၢ်မ့ၢ်ဂ့ၤ, နကလဲၤထီၣ်ဝဲ KNDO တၢ်လီၢ်မ့ၢ်ဂ့ၤ, ဖဲလဲၣ်တတီၤမ့ၢ်ဂ့ၤန့ၣ် ဆိကမိၣ်တချုးဆိကမိၣ်န့ၣ်, ဆိကမိၣ်ကဒါလၢနလီၢ်ခံ, နမၤလီၤဝံၤမၤနပျီ နမၤလီၤဝံၤ ဃီၣ်ကျိဒီတြီၤ သူမွဲကျိဒီတြီၤန့ၣ် လၢနဃိန့ၣ် ပှၤကညီတၢ်လီၢ်လီၤဝံၤလဲၣ် ကၠီဖဲလံတုၤဒၣ်လဲာ် နပှၤကလုာ်ဘၣ်အိၣ်ဒဲကဝီၤနွံဘ့ၣ်, ဘၣ်အိၣ်လၢပှၤဘၣ်ကီဘၣ်ခဲ refugee camp, နမၤစၢၤက့ၤအီၤတသ့တၢ်နီတမံၤဘၣ်. Refugee camp နွံဘ့ၣ် ပှၤအိၣ်တကလီၤဘျဲၣ်န့ၣ် နတဟ့ၣ်ဟုသးနီတထၢၣ်ဘၣ်. နမၤဘၣ်ဘျုးဒီးနကစၢ်ဟံၣ်ဖိဃီဖိဒီးနတံၤဖိသကိးဖိလၢအဘၣ်ဘျုးဒီးသးသ့ၣ်တဖၣ်. ယအဲၣ်ဒိးတဲအဃိန့ၣ် BGF သုမ့ၢ်သ့ၣ်ညါလီၤသုသးလၢပှၤကညီန့ၣ် မၤပှၤကညီတၢ်မၤ, DKBA သုမ့ၢ်သ့ၣ်ညါလီၤသးလၢပှၤကညီန့ၣ် မၤပှၤကညီတၢ်မၤ, တဘၣ်မၤပယီၤတၢ်မၤတဂ့ၤ. ပတံၤသကိးကၠီၣ်သဲးမ့ၢ်ဂ့ၤ ပိာ်ဘံၣ်မ့ၢ်ဂ့ၤ အဝဲသ့ၣ်တဖၣ်ဃၣ်ကျိခိၣ်လၢဒုၣ်ဒါအိၣ်, အဃိန့ၣ် ကွၢ်ဖဲအအိၣ်အတၢ်လီၢ်န့ၣ် သုကဘၣ်ဟုကယာ်က့ၤအီၤ, သုကဘၣ်ဟ့ၣ်ဂံၢ်ဘါအီၤ, သုတလိၣ်လၢသုကလဲၤအါ ယဂၤပိာ်ဘံၣ်ဂၤ မၤယၤကၢအံၤ ကၠီၣ်သဲးဂၤအံၤ ခးယၤကၢအံၤ, တၢ်ခးဝဲ နဟးဒီးပယီၤဒီး နဟးကွၢ်ထဲ BGF ပှၤတခါနၤဘၣ်, နဟးကွၢ်ထဲ DKBA ပှၤတခါနၤဘၣ်, နဟးတွဲဃုာ်ဒီးဘၣ်ကၢ်နၤဒီး နဘၣ်ဘၣ်တဟီ. အဃိန့ၣ် ယအဲၣ်ဒိးတဲလၢ နမ့ၢ်တအဲၣ်ဒိးလၢပှၤခးနၤ နမ့ၢ်တအဲၣ်ဒိးပှၤမၤနၤန့ၣ် ပှၤကညီတၢ်လီၢ်လၢ နတကြၢးဟဲလီၤ နတဘၣ်ဟဲဘၣ်. နတကြၢးဟဲလီၤန့ၣ် ဟဲဒီးပှၤခးဝဲန့ၣ် ပှၤခးဝဲ နကတဲဂၤလၢအကၠီၣ်သဲးဂၤဒ်န့ၣ် အဲၣ်တၢ်ဒုးတၢ်ယၤ နကလဲၤမၤ ကၠီၣ်သဲးအိၣ်တၢ်လီၢ်န့ၣ် မ့ၢ်ဒၣ်ပကစၢ်အကီၢ်စဲၣ်လီၤ. ပကီၢ်သူလ့ၤလီၤ. အဝဲအမူဒါအိၣ်လၢကဘၣ်ကၢၢ်ဃာ်ဝဲ ကဘၣ်ကရၢၢ်ဃာ်ဝဲ. အဃိန့ၣ် နဟဲဒီးခးနၤလီၤ. နမ့ၢ်ဟဲထီၣ်ဖျိးဝံၤတၢ်လီၢ် ပတဲအဒိလၢနီၣ်ဂံၢ် အဝဲ ကၠီၣ်သဲးအပှၤကအိၣ်လီၤ 100 လီၤန့ၣ် နကဟဲထီၣ် 2000 3000 နထီၣ်န့ၣ် ဘၣ်ဆၣ်န့ၣ်န့ၣ် နတမ့ၢ်တၢ်မၤနၢၤဘၣ်, နတမ့ၢ်ပှၤလၢအမၤနၢၤ, နမ့ၢ်ပှၤလၢအမၤလီၤပှီၢ်ဝံၤမၤနၢၤပျီ, ဒီးနမ့ၢ်ပှၤလၢအမၤလီၤဝံၤဟီၣ်ခိၣ်ကပံာ်လၢနတံၤဖိသကိးဖိကၢၢ်ဃာ် ပၢၢ်ဃာ် ပကညီကီၢ်စဲၣ် နမၤလီၤဝံၤအီၤ အဝဲန့ၣ်မ့ၢ်တၢ်ရှုံးဖးဒိၣ်တခါ တမ့ၢ်နမၤနၢၤတၢ်ဘၣ်, နမ့ၢ်ပှၤလၢအရှုံးဖးဒိၣ်တခါလၢအမၤလီၤဝံၤပှၤကညီအတၢ်ပၢၢ်ဆၢဟီၣ်ကဝီၤလီၤ. အဃိယအဲၣ်ဒိးတဲ ဘိၣ်ဆံသူၣ်, မ့ၢ်သ့န့ၣ် နဖိန့ၣ်လံာ်နဲၣ်လီၤလၢ က့ၤပာ်ဖှိၣ်မၤသကိးဒီးကရၢမိၢ်ပှၢ်ဘၣ်လံနီၤ, က့ၤမၤသကိးဘၣ်လံ. အဃိယတဲပှဲၤလီၤ, နကလဲၤထီၣ်ကၠီၣ်သဲးတၢ်လီၢ်န့ၣ် ဆိကမိၣ်တဂ့ၤ, ကၠီၣ်သဲးအိၣ်တၢ်လီၢ်န့ၣ် ကညီကီၢ်လီၤ. ယအဲၣ်ဒိးနၢ်ဟူလၢ ကဲ ခဲမုၢ်ဆ့ၣ်ဒုး စီၤဆံသူၣ်ဒီးအဖှဲးန့ၣ် ဃၣ်ကဒါက့ၤအကျိခိၣ်ဆူဒုၣ်ဒါအိၣ်လံ, အကလဲၤထီၣ်ဝဲဒၣ်ဝ့ၢ်တကူၣ်လီၤ, ကလဲၤထီၣ်မါဒလ့လီၤ, ကလဲၤထီၣ်နေပြည်တော်လီၤဒီး ကနၣ်မုာ် အဝဲန့ၣ်ဟ့ၣ်ဂံၢ်ဘါလၢပှဲၤလီၤ, ပဘၣ်လဲၤဝံပီၣ်တၢ်လဲၤဝံလီၤ, ပဘၣ်လဲၤဝံပီၣ်တၢ်လဲၤဝံလီၤ, ပလဲၤဝံမုာ် ပလဲၤဝံကဲ. ခဲပနၢ်ဟူလၢနကဟဲထီၣ်ဖျိးဝဲဒၣ် ကၠီၣ်သဲးအိၣ်တၢ်လီၢ်တၢ်ကျဲ, တၢ်ဝဲန့ၣ်န့ၣ် ပပှၤကညီတၢ်လီၢ်တၢ်ကျဲ, နမ့ၢ်ဟဲထီၣ်ဖျိး အဝဲန့ၣ် အမိၢ်ပှၢ်မၤသးသး နမၤလီၤဝံၤမၤနပျီ သူမှဲကျိဃိၣ်ကျိတြီၤ, နအးလီၤဝံၤဆူဒုၣ်ဒါစုပူၤ လၢညါခီန့ၣ် သူမှဲထး နတထံၣ်ဘၣ်ပယီၤဘၣ်, သီလဲထး ထံၣ်ဘၣ်ပယီၤဘၣ်, ထံမူထး နထံၣ်ဘၣ်ပယီၤဘၣ်, အဝဲန့ၣ် မဲာ်ခါထး နတထံၣ်ဘၣ်ပယီၤဘၣ်, အူဒါထး နတထံၣ်ပယီၤဘၣ်, ထီၣ်လၢကၠီညါတထံၣ်ဘၣ်ပယီၤဘၣ်, လၢသံမူထးတထံၣ်ဘၣ်ပယီၤဘၣ်, လၢကၠီထးတထံၣ်ဘၣ်ပယီၤဘၣ်, လၢယဲၢ်အူတထံၣ်ဘၣ်ပယီၤဘၣ်, တဃီထးတထံၣ်ဘၣ်ပယီၤဘၣ်, ခီဖျိလၢ ဖါဆံသူၣ်တဒၣ်ဝဲဒုး မၤလီၤပှီၢ်ဝဲဘျီဃီန့ၣ် ပယီၤပြံလီၤသးပြး ပတဲတၢ်ဒိ သုမ့ၢ်တဲလၢ KNU တဂ့ၤဘၣ် မ့ၢ်တဲသုတဘၣ် KNLA တဂ့ၤဘၣ်ဒီး သုမၤလီၤဝံၤဒီး သုသုးဟဲဆီလီၤလၢကီၢ်ဆၢဒီး မၢပယီၤဟဲအိၣ်တဂ့ၤသု, အိၣ်လၢသု BGF ကျါန့ၣ်သု, မ့ၢ်ဧါ, သူမွဲထးဒီး BGF, မ့ၢ်ဧါ, အဝဲန့ၣ်ကၠီထးဒီး BGF, အဝဲမဲခါထး BGF အခဲအိၣ်ထဲပယီၤဒီး အိၣ်ထဲသုပၢ်ဒီး သုပၢ်အကျါန့ၣ်အိၣ်န့ၣ်, သုကျါဒီးပှၤဒိးသု ပှၤဘုၣ်သုလၢဆိပူၤ, ပှၤပာ်သုလၢဝ့ၢ်န့ၣ်တမ့ၢ်တၢ်ကလီကလီဘၣ်, ပှၤမၢသုမၤဂုၤထီၣ်ပသီထီၣ်ခူဖိဝ့ၢ်ဖိ, မ့ၢ်ဧါ, သုပှၤမၠီအီၣ်သု တုၤလၢသုမၤဒိၣ်ထီၣ်ထီထီၣ်ဂ့ၤထီၣ်ဃံထီၣ်လၤထီၣ်, ဆံသူမၠး ဆံသူမၠး နတဘၣ်ဆိကမိၣ်နတၢ်ဘၣ် ဒ်ပယီၤတၢ်, အဆၢကတီၢ်န့ၣ် ပှၤမၤဒီးဝၤဝၤန့ၣ် တၢ်ကျါန့ၣ်ကဲပယီၤတၢ်ကၠီလီၤ, န့ၣ်န့ၣ်ကဲသဒီစါဒ်လီၤလီၤလီၤ, ထွံၣ်သရ့ဆါဒ်လီၤလီၤလီၤနီၤ, ထွံၣ်တဒုဃီလၢအဃ့အီၣ်တၢ်ကျဲကပၤန့ၣ် အဒ်န့ၣ်လီၤ. အဃိယအဲၣ်ဒိးတဲ တံၤသကိးဆံသူၣ်, တံၤသကိးဆံသူၣ်, နဆိကမိၣ်ထံထံဘၣ်လံ, ဘိဘံၣ် ကၠီၣ်သဲး KNDO KNLA အိၣ်တၢ်လီၢ်လ့ၤတက့ၢ် နတဘၣ်လဲၤထီၣ်ဘၣ်. နမၤလီၤဝဲမၤနပျီလၢ 1995 န့ၣ် လီၤသးဘၣ်ဒိဖးဒိၣ်လံ. အဃိန့ၣ်ခဲအံၤ သုးမုၢ်သံၣ်ဘိလၢ ဒီသဒၢဂၤအထံဖိအခဲဒၣ် နဒွးဂီၢ်မး သုးက့ဃုဒၣ်အံၤဖိဒီး နလဲၤအိၣ်ခံဖုသၢဖုဒီးဘၣ်ဂ့ၢ်ဂီၢ်ဝဲ, ဘၣ်ဆၣ်န့ၣ်လၢတဂၤလၢတၢ်လီၢ်တဂၤလၢလၢမၤတံာ်တာ်တဂၤအံၤသု ဒုၣ်ဒါပယီၤမ့ၢ်ဟဲဒီးတဲအီၤဒီးဟဲတဂ့ၤသု, သုကစၢ်ဟံးမူဒါသး, သု BGF အိၣ်ဒီး သု DKBA အိၣ်ဒီး သုဟံးမူဒါသး တလိၣ်ဟဲဘၣ်တၢ်လီၢ်ခဲ ပကစၢ်ဟံးမူဒါတဲာ်လီၤဒီးဝံၤလီၤဒီး လိၣ်ပယီၤဟဲမၤလီၢ်သရၣ်သးလၢပကျါဧါ. မ့ၢ်ဟဲလီၢ်သရၣ်ဒီးနပျ့ၤဃီဒီးမ့ၢ်န့ၣ် နကျိကျါန့ၣ်အတပိာ်ဘၣ်ဟီဧါ. မ့ၢ်နတဲမၤဖုဘီကျိချံလီၤ ယီၤဒ့လိၤ, နဲနကျိချံမးတအိၣ်နီတအိၣ်ဟဲအံၤလီၤဟီၣ်ကၢ်ရၣ် အဃိန့ၣ် တၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲလီၤ, နတချုးလဲၤထီၣ်လၢကၠီၣ်သဲးတၢ်လီၢ်န့ၣ် ဆိကမိၣ်အီၤ, နထီၣ်ကၠီၣ်သဲးအတၢ်လီၢ်မ့ၢ်န့ၢ်ဘၣ်ဆၣ်သၢပျၢၤန့ၣ် တမ့ၢ်နမၤနၢၤဘၣ်. အဝဲန့ၣ် နမ့ၢ်ပှၤလၢအဒိးန့ၢ်ဘၣ်တၢ်ဆူဖးဒိၣ်တခါလၢ နဟ့ၣ်လီၤကွံာ်ပှၤကလုာ်အတၢ်လီၢ်တၢ်ကျဲဆူဒုၣ်ဒါသုးမီၤစိရိၤစုပူၤ, ဒီးခံခါတခါ လၢသုးက့ဃုပူၤလီၤ. မုၢ်ဂီၤလီၤ, ဆဲးကျဲမုၢ်ဂီၤအံၤလီၤ. တဲဝဲဒၣ် ကျိၣ်စ့နီၤ, ကျိၣ်စ့လၢပဆှၢလီၤလၢကီၢ်ပယီၤသ့ၣ်တဖၣ်န့ၣ် ပှၤထုးစ့သ့နီတဘၣ် ဒ်သိးအဝဲကိးဝဲဒၣ် wet money သ့ၣ်မတၤန့ၣ် ထုးစ့သ့နီတဘၣ်, စ့မးတအိၣ်ဘၣ်. ပှၤလဲၤဝံၤလံစ့န့ၣ် ပှၤဆှၢလံ, ပှၤလဲၤစ့တအိၣ်ဘၣ်ဝဲ ဒီးဘၣ်တုၤလၢစ့တအိၣ်ဘျီမၤဂ့ၤကၢ်လီၤ. အခဲအံၤန့ၣ် အဝဲသ့ၣ်ထုးထီၣ်စ့အတူၢ်နီၤ, စ့တကလးတၢ်န့ၣ် အထုးထီၣ်ဝဲဒၣ်တူၢ်, တမ့ၢ်တၢ်ထုးထီၣ်ဝဲတူၢ်, သူအီၤဝဲန့ၣ်. အခဲအံၤန့ၣ် ပယီၤသုးမီၤစိရိၤသ့ၣ်တဖၣ် BGF အပှၤဖဲန့ၣ်သ့ၣ်တဖၣ်န့ၣ် တဲနးဒိၣ်မး, ဘၣ်အိၣ်ဖှီၣ်အီၣ်ယၤကလီက့ၤလီၤ. ဘၣ်မနုၤလဲၣ် ဘၣ်အိၣ်ဖှီၣ်ယၤဒီး အလါလဲတန့ၢ်လၢၤဒီး အလါလဲတအိၣ်ဒီး စ့တအိၣ်လၢၤဒီး ကီၢ်ပယီၤစ့တအိၣ်လၢၤဘၣ်. ကီၢ်ပယီၤန့ၣ်အိၣ်လီၤအကလီၤပှီၢ်လီၤ. အဃိသုးမီၤစိရိၤတဖုအံၤန့ၣ် အကလီၤပှီၢ်လီၤ. ဘၣ်မနုၤအဃိလၢပှၤကညီလၢအဒုးတၢ်လၢတၢ်ပၢၢ်ဆၢန့ၣ် 70 န့ၣ် အဲၣ်ဒိးမၤမူထီၣ်ဒ်လဲၣ်န့ၣ် ယတနၢ်ပၢၢ်ဘၣ်. ပကညီ ပပှၤကလုာ်ပှၤကညီလၢ အဒုးတၢ်လၢတၢ်ပၢၢ်ဆၢ 70 ပူၤလၢပခိၣ်ပနၢ်လၢပပာ်လုၢ်ပာ်ပှ့ၤကျဲ ဘၣ်မနုၤအဃိသုမဲာ်ချံတထံၣ်ညါလၢသုးမီၤစိရိၤဖုအၢသံန့ၣ် သုတထံၣ်ဘၣ်ဂၤန့ၣ် မ့ၢ်သုမဲာ်ချံအဘၣ်ဂ့ၤတမနုၤလဲၣ်. မ့ၢ်သုမဲာ်ချံအဘၣ်ဂ့ၤတမနုၤလဲၣ်. သုးမီၤစိရိၤဖုန့ၣ် ယကတဲပျးသု တၢတထံၣ်န့ၣ် အတၢ်ဂ့ၢ်မိၢ်ပှၢ်န့ၣ် အဘျးစဲဒီး ICJ ICC လၢ Netherlands န့ၣ် အဝဲန့ၣ်န့ၣ် ဖဲန့ၣ်န့ၣ် အတၢ်ဂ့ၢ်မိၢ်ပှၢ်န့ၣ် အကဘၣ်တီၣ်ထီၣ်ဂ့ၢ်ထီဘိ. ခံခါတခါန့ၣ် အဝဲသ့ၣ်န့ၣ် အမၤကမၣ်လူၤခိၣ်ယဲ မၤကမၣ်ဒၣ်ပှၤဂ့ၢ်ဝီန့ၣ် ရိဟင်ဂျာ မၤသံမၤဝီ ကဆ့ၣ်ကညီ မၤသံမၤဝီ အမၤသံ ဒီဒူၣ်လံ ခံခါ သၢခါတခါန့ၣ် ဘီမုၢ်စၢဖှိၣ်ကရၢဟီၣ်ခိၣ်ဒီဘ့ၣ်တုၤလၢ UNHCR န့ၣ် လ့ၤတက့ၢ် လ့ၤတက့ၢ်နီၤ, ဒီး WTO WTO ဘၣ်ဃးလၢ အဝဲန့ၣ် တၢ်ဂုၤထီၣ်ပသီလၢမုၢ်ကျိၤဝဲၤကွာ်တဖၣ်စ့ၢ်ကီး ပ့ၢ်ကီၢ်ပယီၤလၢကၠီလံ, ကီၢ်ပယီၤသုးမီၤစိရိၤန့ၣ် ပှ့ၤကျိချံတန့ၢ်လၢၤဘၣ်, ဃ့လိာ်ပှၤစ့တန့ၢ်လၢၤဘၣ်, အပၢ်အိၣ်တ့ၢ်တၢ်သရူးတဂၤလီၤ. ဒီး Russia, Russia န့ၣ် ဆှီၣ်လီၤသးလံ တမၤဆိအသးအါလၢၤဘၣ်, သ့ၣ်ညါဝဲလံ တၢ်ဂၤဆ့ၣ်န့ၣ်တဂ့ၤဘၣ်. ကဲတခါ, သၢခါတခါန့ၣ် အသုးမီၤစိရိၤသ့ၣ်တဖၣ်န့ၣ် ဘၣ်တၢ်ထီဒါလၢကီၢ်ပယီၤဒီတဘ့ၣ်မ့ၢ် သုတထံၣ်ဘၣ် သုတကနၣ်ဘၣ်တၢ်ကစီၣ်အီၤဧါ, လၢကချ့ၣ်ကီၢ်တခါ လၢကချ့ၣ်ကီၢ်တခါ လၢရခၢၣ်ကီၢ်ခါ လၢ ရှမ်းပြည်နယ်ခါ လၢကယၤခါ လၢပှၤကညီခါ, မ့ၢ်သုတနၢ်ဟူဘၣ်, ယခိၣ်ယနၢ်သ့ၣ်တဖၣ်အံၤ သုတနၢ်ဟူဘၣ်. သုသးအဲၣ်ဒိးအိၣ်ဒီယုၢ်လီၤဒီးပှၤထံပှၤကီၢ်ခါန့ၣ်လီၤ. သုတအဲၣ်ဒိးအိၣ်လၢပှၤထံ သုပကစၢ်ထံပကစၢ်ကီၢ်လၢၤဧါ. ပမ့ၢ်အဲၣ်ဒိးအိၣ်ပကစၢ်ထံပကစၢ်ကီၢ်ဒီး ပဖိပလံၤကျါန့ၣ်လီၤလၢသဲးမီက့ၤဖးကၢ်နၢ်ကျါဆၢကတီၢ်ဘၣ်လံသု. အခဲပတၢ်အိၣ်မူအမၤသးဒ်သိးထွံၣ်မံၤ ခ့ယုၢ်လၢအအီၣ်ကျီၢ်မံၤဒီး ကျီၢ်မံၤကျါကွၢ်ဒီးဆၢကွၢ်ဒီးအတၢ်အံၣ်ဆၢအံၣ်, ဒ်န့ၣ်ဝဲပတၢ်အိၣ်မူန့ၣ် ပပှၤကညီတၢ်အိၣ်မူန့ၣ် လဲၤသးကန့ၣ် ယဆိတၢ်အိၣ်မူကျါန့ၣ် သုကထံၣ်ဘူးဧါ, သုတထံၣ်ဘူးဒိလီၤလၢ YouTube ကိန့ၣ်, နဒိလီၤလၢ animal န့ၣ် နမၤလိန့ၢ်က့ၤတၢ်လၢဆၣ်ဖိကီၢ်ဖိ, အမၤနကထံၣ်ဘၣ်ဒိန့ၣ်, တဘျီတခီၣ်ပကဲပှၤကညီပသးတဆါလၢၤ ပတထံၣ်တၢ်လၢၤ နပဘၣ်က့ၤမၤလိန့ၢ်တၢ်လၢဆၣ်ဖိကီၢ်ဖိအိၣ်က့ၤ. အဃိန့ၣ် က့ၤမၤလိန့ၢ်တၢ်လၢဆၣ်ဖိကီၢ်ဖိအတၢ်လဲၤအတၢ်အိၣ်မူကျါန့ၣ် ပကကွၢ်လိန့ၢ်အန့ၣ် ဒီးအဂၤတခါန့ၣ် ပခိၣ်ပနၢ်လၢယအဲၣ်ဒိးတဲ ယတယၢၤမံၤယသးဘၣ်, ယအဲၣ်ဒိးတဲလၢအဆၢကတီၢ်ဘၣ်လံ သုးက့နွံဘ့ၣ်ကီၢ်ရ့ၣ်ဒွံမ့ၢ်လံနီၤ, ပဖိပလံၤပသုးက့တၢခံသၢယဲၢ်ခးလံန့ၣ် သုးက့လၢအိၣ်တ့ၢ်သ့ၣ်တဖၣ်ကၠီၣ်မဲာ်ကၠီၣ်နါဒီးခးအီၤက့ၤသု, မၤအီၤက့ၤသု, ခဲအံၤယံာ်ဘျီန့ၣ် သုအိၣ်တၢ်လီၢ်တအိၣ်ဘၣ်, သုကပျိာ်, သုကပျိာ်, သုမ့ၢ်ပျိာ်ဘျီအိၣ် သုကလ့ဝ့ၤ သုကမၤကဒီးအသီတဖှဲးကး, ယထံၣ်ကၠိဘၣ်ယဲလံ. အဃိန့ၣ်န့ၣ် ဒ်သိးဒ်န့ၣ် သုတအိၣ်န့ၣ် မၤဃူဃူသု မ့ၢ်ဧါ. ပာ်ဂံၢ်ပာ်ဘါတံၤဖိသကိးဖိ ဖိမုၣ်ဖိခွါ သူၣ်စၢ်သးဘီၣ်, ပတံၤသကိးလၢကီၢ်ပူၤကီၢ်ချၢ ကဟံးဂံၢ်ဘါဝဲသုသု, တၢ်လၢသုလိၣ်ဘၣ်ကမၤဝဲကန့ၢ်ဝဲသု, မ့ၢ်ဧါ. သုဘၣ်မနုၤအဃိ သုတထံၣ်လီၤသုးမီၤစိရိၤဖုလၢအဂ့ၤလီၤ ဘၣ်လဲၤလီၤ NCA ဘၣ်ထိဒံးလီၤ တဟးမၤဒံးဘၣ် တဟးဂီၤဒံးဘၣ်န့ၣ်, မ့ၢ်သုဟးဂီၤအံၤတီတဘၣ်လၢၤဘၣ်, အိၣ်ဘၣ်ဆီဟးဂီၤဘၣ်ကျါန့ၣ်. အဃိန့ၣ် ယအဲၣ်ဒိးတဲယခိၣ်ယနၢ်သ့ၣ်တဖၣ် ဃ့ဝံသးစူၤသုတပှၤပှၤလီၤ. တချုးလၢသုလဲၤထံၣ်လိာ်သးဒီးသုးမီၤစိရိၤန့ၣ် က့ၤမၤဃူမၤဖိး BGF, PC, DKBA တပူၤဃီ, က့ၤဃူအိၣ်ဖှီၣ်အံၤဟီ, ဝံသးစူၤလီၤ. က့ၤဃူအိၣ်ဖှီၣ်, ပမ့ၢ်အိၣ်ဃူအိၣ်ဖှီၣ်လံဘျီန့ၣ် ပမ့ၢ်မၤစၢၤစ့တဘၣ်န့ၣ် ကတုၤဝဲလၢတၢ်တဘၣ်န့ၣ်ပှဲၤပှဲၤလီၤ. ခဲန့ၣ် ပမၤစၢၤစ့တဘၣ်န့ၣ် အတတုၤတဘၣ်ဘၣ်, အတုၤလီၤ 25 စဲးတနီၤ, 35 စဲးတနီၤလီၤ. အဃိန့ၣ် ဃ့ဝံသးစူၤယခိၣ်ယနၢ်လၢပထံဂုၤကီၢ်ဂၤ မုၢ်ဆါကတီၢ်မုၢ်ဆါတနံၤ ဝံသးစူၤက့ၤမၤဃူမၤဖိးပပှၤကလုာ်လီၤမုၢ်လီၤဖးသ့ၣ်တဖၣ်, မ့တမ့ၢ်န့ၣ် ပပာ်ဒံးပာ်ကမၣ်လိာ်သး KNU တဂ့ၤဘၣ်, KNLA တဂ့ၤဘၣ်, PC တဂ့ၤဘၣ်, DKBA တဂ့ၤဘၣ်, BGF တဂ့ၤဘၣ်, တၢ်ဃူတၢ်ဖိးခိၣ်သးဃံမ့ၢ်တအိၣ်တဖျၢၣ်ဃီန့ၣ် တဲဂ့ၤလိာ်သးသ့နီတဘျီ အိၣ်လၢဟးဂီၤလီၤ. အဃိန့ၣ် ယအဲၣ်ဒိးတဲလၢအိၣ်ဃူအိၣ်ဖိးက့ၤတခီ, ဘၣ်မနုၤလဲၣ် ဒုၣ်ဒါသုးမီၤစိရိၤခဲန့ၣ် အထံၣ်ဘၣ်တၢ်တၢန့ၣ် ကျိၣ်စ့တလၢလၢၤဘၣ်, ခံန့ၣ် မုၢ်ကျိၤဝဲၤကွာ်ဆါအီၤတန့ၢ်လၢၤဘၣ်, ကဆါသိချါလၢကီၢ်ချၢပှၤတပှ့ၤဒီးဘၣ်, သၢန့ၣ် ဟံးလိာ်ပှၤကျိၣ်ပှၤစ့တန့ၢ်လၢၤဘၣ်, လွံၢ်န့ၣ် အဘၣ်ရှဲအတၢ်ဂ့ၢ်လၢ ICJ, ICC, ယဲၢ်န့ၣ် အဘၣ်ကွၢ်ဆၢၣ်မဲာ်လၢကီၢ်ပယီၤဒီတဘ့ၣ် တၢ်ကီၢ်ပယီၤဒီတဘ့ၣ်ခဲအံၤန့ၣ် ဘၣ်တၢ်ဒုးအီၤလၢထံဖိကီၢ်ဖိယီၤသုးကမျၢၢ်ယီၤ, အဃိန့ၣ် မ့ၢ်သုးကျါဒုးတၢ်တဘူၣ်လၢၤဘၣ်, ဒုးဘၣ်တဘူၣ် ပကမျၢၢ်ကဘၣ်ဒုးဂ့ၤ, သုးကျါန့ၣ်အိၣ်လၢတၢ်လီၢ်ခံ ကမျၢၢ်ကဘၣ်အိၣ်လၢတၢ်မဲာ်ညါခဲအံၤန့ၣ်, ပထံၣ်လၢကမျၢၢ်အိၣ်လၢတၢ်မဲာ်ညါလီၤခဲ, ပဘၣ်လဲၤထံၣ်လီၤပယီၤန့ၣ် ကမျၢၢ်လီၤ, ပဘၣ်လဲၤဝံန့ၢ်ပယီၤတၢ်န့ၣ် ပယီၤကမျၢၢ်လီၤ. ဘျီဒီး ပဘၣ်ဆန္ဒပြန့ၣ် လဲၤတၢ်ထီၣ်လၢတၢ်မဲာ်ညါထီဒါသုးမီၤစိရိၤန့ၣ် ပယီၤကမျၢၢ်လီၤ. အဃိန့ၣ် ပသုးခိၣ်သုးနၢ်လၢမၤတၢ်လၢထံကီၢ်ပှၤကလုာ်ကျါ ဘၣ်မနုၤအဃိသုအိၣ်လၢတၢ်လီၢ်ခံလဲၣ်, သုတထီၣ်တၢ်မဲာ်ညါလဲၣ်. ယအဲၣ်ဒိးတဲန့ၣ်, အဃိန့ၣ်ခဲအံၤန့ၣ် တၢ်ကမၢပှၤတၢတထံၣ်န့ၣ် BGF ဝံသးစူၤန့ၣ် တချုးထီၣ်ဝဲဒၣ်ကၠီၣ်သဲးတၢ်လီၢ်, တချုးထီၣ်ပပှၤကလုာ်လၢအထီဒါဒုးသုးမီၤစိရိၤတၢ်လီၢ်န့ၣ် ကွၢ်ဆိကမိၣ်, တၢ်လီၢ်လၢသုမ့ၢ်ထီၣ်မ့ၢ်န့ၢ်ဘၣ်ဖုသၢပှၢ်န့ၣ် တမ့ၢ်သုမၤနၢၤဘၣ်, သုမ့ၢ်သုရှုံး, သုဒိးန့ၢ်ဘၣ်တၢ်ရှုံးဖးဒိၣ်တခါ, ဒီးသုကမ့ၢ်တၢ်သးဆါသးဟ့လၢဟီၣ်ခိၣ်ချၢဒီတဘ့ၣ်လၢသုပှၤကလုာ် အန့ၣ်ရှဲရှဲတခါ, ခံခါတခါ သုးမီၤစိရိၤလီၤပှီၢ်လံ, သုးမီၤစိရိၤအစီမံခန့်ခွဲတအိၣ်နီတမံၤဘၣ်, သုးမီၤစိရိၤအပဒိၣ်တအိၣ်လၢၤနီတမံၤလၢၤဘၣ်ခဲ, မ့ၢ်ဧါ, အကျိၣ်အစ့အလုၢ်အပှ့ၤတအိၣ်လၢၤဘၣ်, စ့ပှ့ၤလီၤဖူးဖူးလီၤခဲ, စ့ပယီၤနဲကၠီၣ်ယိၤကီၢ်ဘၣ်မတၤမးတဖီၣ်နတၢ်ဘၣ်, ပှၤဒါလီၤလၢဟီၣ်ခိၣ်လိၤ ပှၤထွါလီၤပှၤခီၣ်ဒ့ဘၢလီၤ, နဝၤ, အဃိန့ၣ် ယအဲၣ်ဒိးတဲဝဲဒၣ် ပခိၣ်ပနၢ်လၢဆၢကတီၢ်မုၢ်ဆါတနံၤသ့ၣ်တဖၣ် လၢသုဂဲၤထံရူၢ်ကီၢ်သဲးတဖၣ် ယဆိကမိၣ်ဆၢကတီၢ်ဘၣ်လံ သုကြၢးပတုာ်အီၤဘၣ်လံ, ဃၣ်က့ၤလၢအလိၤတပၤ မၤဃူမၤဖိးလၢပပှၤကလုာ်လီၤဖးတခီ, မၤဆိလၢတၢ်ဂ့ၢ်မိၢ်ပှၢ်တၢန့ၣ်, တၢန့ၣ် ပပှၤကလုာ်လၢအလီၤဖးန့ၣ် မၤဃူမၤဖိးအံၤ, ခံမး မ့ၢ်ဘၣ်ဆဲးတခါခီၣ်ဆူတၢ်ဃူတၢ်ဖိးလၢတၢ်တဲသကိးပယီၤတဲ ပပှၤကလုာ်လၢအလီၤဖးလွံၢ်ဖုယဲၢ်ဖုမး ပမ့ၢ်မၤဃူမၤဖိးမ့ၢ်တန့ၢ်ဘၣ်န့ၣ် ခီၣ်ခါလၢနကခါထီၣ်ဒီး နကလဲၤလၢ ICJ ဒီးတဲသကိးဒီးပယီၤဘျီၣ်ဒိၣ်န့ၣ် လီၤမဲာ်ဆှး, လီၤမဲာ်ဆှးဒိၣ်မး နမၤတန့ၢ်ဘၣ်, တုၤနသံနမၤတန့ၢ်ဘၣ်, နလိၣ်ထီၣ်ကၢၢ်တဝီတန့ၢ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲအံၤပကကွၢ်လိ ကယါနီၤ, အပူၤကွံာ်န့ၣ် ကရံၣ်နံၣ် ကလလတၢ် ဆၣ်ဂီၤဘၣ်ကီးလၢ အခဲအံၤအဝဲသ့ၣ်က့ၤအိၣ်ဖှိၣ်လံ လါမ့ၤ 2 သီမးန့ၣ် ပနၢ်ဟူဝဲလံ. က့ၤဃူအိၣ်ဖိးကၠီလံ အလီၤမုၢ်လီၤဖး အလီၤဖးဒ်သိးညါဃီ ပ KNU, DKBA, PC, BGF လီၤ. ဘၣ်ဆၣ်န့ၣ်ခဲအံၤလၢတၢ်ပြူၢ်တၢ်ထံဃီန့ၣ်ကွၢ် အဝဲသ့ၣ်အထံဖိကီၢ်ဖိလၢကယါကီၢ်တပၤ ဖရိၣ်စိၤဒံၣ်မီစိၤ ကမျၢၢ်ဟးခးပယီၤလၢပဲပျိာ်ဘျီ အဝဲသ့ၣ်အကဲပဒိၣ်ဒီး အကဲသုးဒီး အကၠီၣ်ဒီးကျိဒီး ဝဲဒီး ပကမျၢၢ်ကျါခးလဲၤလူၤဝဲပကျါပအိၣ်လီၤ ဒ်ပ့ၤဘၣ်အဃိန့ၣ် အဝဲသ့ၣ်တဖၣ်က့ၤပာ်ဖှိၣ်လီၤက့ၤသး က့ၤပာ်ဖှိၣ်လီၤက့ၤသးလံခဲ က့ၤအိၣ်ဃူအိၣ်ဖိးလံ ဒီးဒုးသကိးတၢ်လံ. အဃိန့ၣ် ဝဲပပှၤကညီန့ၣ် ပတကြၢးကွၢ်လိယၤ, ပတကြၢးကွၢ်လိယၤ. အဝဲသ့ၣ်လီၤဖးက့ၤမၤဃူမၤဖိးလိာ်သးဝံၤလံ. ယကတိၤဘၣ်တၢ်ဒီး အဝဲန့ၣ် ဗိုလ်မှူးထူးရွှေဝံၤလံ, လၢ ဆၣ်ဂီၤတပၤ ဗိုလ်မှူးထူးရွှေလံ တဲသကိးဘၣ်တၢ်လံ. တဲဒၣ်မုာ်ဒိၣ်မး ခိၣ်ပနၢ်သူၣ်ဂ့ၤသးဝါလီၤ. အဃိန့ၣ် ပ KNU ခိၣ်နၢ်စ့ၢ်ကီး ဘၣ်မနုၤအဃိအဖိမုၣ်ဖိခွါလၢအလီၤမုၢ်လီၤဖးသၢဖုလွံၢ်ဖုန့ၣ် ကိးဖှိၣ်ဝဲတန့ၢ်လဲၣ်. ကိးဖှိၣ်ဝဲဒီးပကဒုးသကိးသု, နဖိနလံၤလၢကီၢ်ချၢန့ၣ်ဃူနၤလံ, နဖိနလံၤကီၢ်ပူၤဃူနၤလံ. ဘၣ်မနုၤဃိလၢနဲနအိၣ်ဘှံးပုၢ်လၢ်ဒီး နတမၤဘၣ်လဲၣ်န့ၣ်, ယဆိကမိၣ်တဘၣ်ဘၣ်, မ့ၢ်နအီပယီၤသ့ၣ်စးယံာ်ဟီဧါ, မ့ၢ်နမ့ၢ်မၤတခါခါဟီဧါ. အဃိန့ၣ် ယအဲၣ်ဒိးတဲဘၣ်ကဲပှဲၤအံၤလီၤ. ထံရူၢ်ကီၢ်သဲးန့ၣ်မ့ၢ်တဲထီန့ၣ်ဘၣ်. အဃိတၢ်ကမုာ်ပှၤယတဲခံထံၣ်လၢအမံးနံးပှဲၤညါ အဃိန့ၣ် ယအဲၣ်ဒိးတဲတၢတထံၣ် BGF ဘိၣ်ဆံသူၣ်, နတချုးမၤဆါနပှၤကလုာ်န့ၣ် ဆိကမိၣ်ဆိအီၤ, နတချုးဒုးဖျိးနပှၤကလုာ်န့ၣ် ဆိကမိၣ်ဆိအီၤ, နတချုးမၤသံနပှၤကလုာ်န့ၣ် ဆိကမိၣ်ဆိအီၤ, နတချုးဒုးလီၤဝဲ တၢ်လီၢ်တၢ်ကျဲဒီးဟ့ၣ်လီၤဆူပယီၤအအိၣ်ဒံးဘၣ်န့ၣ် ဆိကမိၣ်ဆိအီၤ. ခံခါတခါ သုးမီၤစိရိၤ ပကဘၣ်သ့ၣ်ညါခဲလၢာ် ပ KNU KNLA DKBA PC ခဲလၢာ် ပကဘၣ်သ့ၣ်ညါ သုးမီၤစိရိၤလီၤပှီၢ်လံ. တၢ်န့ၣ်ခံနံၣ်ဘၣ်, ယပာ်ယဲလၢတၢ်တနံၣ်လီၤ ခဲတနံၣ်ခီတနံၣ်လၢၤဘၣ် ကဘၣ်ပျး, ကဘၣ်ပျးလီၤ. တပျးတသ့ ကဘၣ်တဲာ်လီၤ. တၢ်ဃူတၢ်ဖိးဝဲအက့ၤဃူဖိးတသ့လၢၤဘၣ်. မ့ၣ်အူကီၢ်ပယီၤဒီဘ့ၣ်လဲၢ်ထီၣ်လၢာ်ကၠီလံလံန့ၣ်, အဃိန့ၣ် ပှၤလၢအဂဲၤထၢၣ်လၢလီၢ်ခံကတၢၢ်တဂၤဒ်ကမၤမတၤလဲၣ်ဒ်သုသ့ၣ်ညါဘၣ်. အဃိဒီးပှၤဂဲၤထၢၣ်ပှီၢ်ပှီၢ်လံနီၤ သုးက့ဂဲၤထၢၣ်ကိးဘ့ၣ်ဒဲးလံ. အဃိန့ၣ် သုးက့လၢတဂဲၤထၢၣ်ကျါဒီး မံခ့မံသပ့ၤတဂ့ၤလၢဂ့ၤတဲသု, သုတဘၣ်ပာ်တ့ၢ်သုတၢ်စံၣ်စိၤတဲစိၤလၢအဂ့ၢ် ပာ်တ့ၢ်တၢ်စံၣ်စိၤတဲစိၤလၢအဂ့ၢ်တက့ၢ်န့ၣ်, မ့ၢ်တၢ်ကတိၤလၢခံကတၢၢ်လီၤ. ယဆၢမုၢ်လၢ်လၢ KNU ခိၣ်နၢ်, BGF ခိၣ်နၢ်, PC ခိၣ်နၢ်, DKBA ခိၣ်နၢ် ကွၢ်လီၤသုမဲာ် မၤဃူမၤဖိးလီၤသုသး, သုကွၢ်လီၤသုမဲာ် သုအိၣ်အပျ့ၤတဂၤတမျိုး အဆၣ်တဂၤတမျိုး တၢ်ကတိၤတဂၤတမျိုး, မ့မ့ၢ်လၢတၢ်အိၣ်ဖှိၣ်ဒ်ကအိၣ်ဃူအိၣ်ဖိး တုၤလၢတၢ်အိၣ်ဖှိၣ်ပျၢ်လီၤက့ၤတဂၤတကျိၤ တပ့ၢ်ဘၣ် ကန့ၣ် နမၤလၢာ်လီၤက့လီၤ မၤလၢာ်တၢ်ဆၢကတီၢ်လီၤ. မၤဘၣ်ဒိထံဖိကီၢ်ဖိအသူၣ်အသးလီၤ. အဃိန့ၣ် ယအဲၣ်ဒိးတဲလၢခံ မၤဃူမၤဖိးအသးဘၣ်လံ. မုၢ်တနံၤလၢယပှၤကလုာ်မ့ၢ်ဘၣ်ဃူ မ့ၢ်အိၣ်ဃူအိၣ်ဖိးက့ၤတပူၤဃီန့ၣ်, တၢ်ကစီၣ်လၢပတဲ ပတတဲနီတဘျီလၢၤဘၣ်. တဲနီတဘျီလၢၤဘၣ်. BGF မံၤပတကိးထီၣ်လၢၤဘၣ်. PC တကိးထီၣ်လၢၤဘၣ်. DKBA တကိးလၢၤဘၣ်. ပကကိးထီၣ်နၤလၢကညီဒီတကလုာ်စၢဖှိၣ်ကရၢအမံၤလီၤ. ကီၢ်သူလ့ၤအမံၤလီၤ. ကညီသုးမုၢ်ဒိၣ်, ကညီကီၢ်သူလ့ၤသုးမုၢ်ဒိၣ်, ကညီကီၢ်သူလ့ၤပဒိၣ် ပကကိးထီၣ်. အန့ၣ်ဘျီန့ၣ် ပှၤကညီဖိလၢဟီၣ်ခိၣ်ချၢခဲလၢာ် ပသနၢၣ်ဒၣ် ပကဃုတၢ်ကူၣ်ဘၣ်ကူၣ်သ့ဒီး ပကက့ၤမၤစၢၤပကီၢ်သူလ့ၤ, တဂၤလၢအသနၢၣ် တဂၤလၢအသနၢၣ် ပကက့ၤမၤစၢၤကီၢ်သူလ့ၤ. အခဲအံၤပဖိပလံၤဖျိထီၣ် university college ဒီဒူၣ်လံ. တနီၤနီၤန့ၣ် doctor, တနီၤနီၤပှၤနီၣ်ကဘီယူၤဖိ, တနီၤနီၤန့ၣ် engineer ဘၣ်ဃးလၢအဝဲတၢ်ကူၣ်ဘၣ်ကူၣ်သ့ technology သ့လၢာ်ကၠီလံ. နန့ၣ် အကက့ၤမၤစၢၤတၢ် ဘၣ်က့ၤမၤစၢၤဖဲလဲၣ် ဖုမၤတီတဘၣ်ဘၣ်. က့ၤမၤလၢ DKBA ဖုအတညီညီအိၣ်တမှဲ, က့ၤမၤလၢ PC တဖုအဒီးတမှဲ, က့ၤမၤလၢ BGF အိၣ်ပယီၤကျါတမှဲ, မၤဂၤလၢ KNU တဖုအဒီး ပတဲလဲၣ် အခိၣ်သးဃံတမံၤဂၤဒီးတဖျၢၣ်ဃီဘၣ်. အဃိန့ၣ် ပဖိပလံၤ confuse. အဃိန့ၣ် ယအဲၣ်ဒိးတဲလၢခံလၢ်လၢ် သုမ့ၢ်အဲၣ်ဒိးသုဖိသုလံၤ control ဝဲထံကီၢ်တဘ့ၣ်ဃီလၢပအိၣ်အိၣ်ကီၢ်လါအံၤန့ၣ် မၤဃူမၤဖိးတၢ် နဘၣ်တၢ်န့ၣ် ပဘၣ်မၤဃူမၤဖိးသးလၢအချ့ ဘဲတစ့တဘ့ၣ်ဃီ, နီၣ်တယၢ်တဘ့ၣ်ဃီ, ဆံဖးဂီၤဆံဖးဂီၤဒ်သိး ဆံမုၢ်သူဆံမုၢ်သူဒ်သိးသိးန့ၣ် ပန့ၢ်တၢ်သဘျ့တဘျီဃီလီၤ. ကညီကဘၣ်သ့ၣ်ညါလီၤသးကညီ, ကညီကဘၣ်မၤကညီတၢ်မၤ ခီဖျိသးလၢပကညီန့ၣ် တသ့ၣ်ညါလီၤသးကညီအဃိန့ၣ် အိၣ်ဝဲဒၣ် PC, DKBA, BGF မ့ၢ်ခဲန့ၣ် ပကညီတကီၢ်ကညီမ့ၢ်သ့ၣ်ညါလီၤသးလၢ ပှၤကညီလံဘျီန့ၣ် တၢ်တကျါန့ၣ်လီၤမၤကၠီလီၤ. ကအိၣ်ဒီး ကီၢ်သူလ့ၤသုးမုၢ်ဒိၣ်လီၤ. ကီၢ်သူလ့ၤပဒိၣ်လီၤ. မ့ၢ်တၢ်ကတိၤလၢခံတဆိကမိၣ်မူနီၤ, သ့ၣ်ညါလီၤသးလၢ ပမ့ၢ်ကညီ ဘၣ်လံ. တၢ်ဘျုး.